အိၣ်ဆူၣ်အိၣ်ချ့ကိးဂၤ အၣ်ထူခ့ၣ်ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီးကထိဘၢၣ် 16 သီအနံၤ လၢအၣ်ထူခ့ၣ်ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ကတဲာ်ကတီၤခိၣ်နၢ်သးစၢ်သ့ၣ်တဖၣ်လၢ တၢ်မၤဂ့ၤထီၣ်တၢ်ပၢတၢ်ပြးဒီး တၢ်ကဲခိၣ်ကဲနၢ်တၢ်ကစီၣ်, တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ် သုးကီၣ်ကးအသုးကလၢၤတနီၤလၢအိၣ်ဖဲ ကီၢ်ကရ့ၣ်နံၣ်ပူၤတၢ်ကစီၣ်, ထဲအၣ်စံယၣ်တဖုအအိၣ် တၢ်ဘှါရှဲကီၢ်ပယီၤဂ့ၢ်ဝီတန့ၢ်ဘၣ်အဂ့ၢ် ခ့ၣ်အဲၣ်ယူၣ်တဲဝဲတၢ်ကစီၣ်ဒီး ကီၢ်ပယီၤပာ်ဃုာ် Asia Pacific ဟီၣ်ကဝီၤထံကီၢ်တဖၣ်အဂီၢ် EU မၤစၢၤကဒီးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. လါအီးကထိဘၢၣ် 14 သီနံၤ ခ့ၣ်အဲၣ်ယူၣ် လီၢ်ခၢၣ်သးဝးလီၢ်ခိၣ်သ့ၣ် ပာ်ဖျါဃာ်ဝဲလၢ ဒ်ကရၢမိၢ်ပှၢ်အတၢ်အၢၣ်လီၤအီလီၤလၢ တၢ်ကမၤဂ့ၤထီၣ်တၢ်ပၢတၢ်ပြးဒီး တၢ်ကဲခိၣ်ကဲနၢ်ကံၢ်စီတဖၣ်အဂီၢ်အသိးန့ၣ် ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ဒုးအိၣ်ထီၣ်တၢ်မၤဂ့ၤထီၣ်ကံၢ်စီ တလါတၢ်မၤလိလၢ ကီၢ်သူလ့ၤဟီၣ်ကဝီၤပူၤ စးထီၣ်လၢ လါစဲးပထ့ဘၢၣ် 16 သီတုၤ လါအီးကထိဘၢၣ် 11 သီ 2024 နံၣ်အတီၢ်ပူၤအဂ့ၢ်န့ၣ်လီၤ. ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ်သဃၢၤခံဒီး တၢ်မၤဂ့ၤထီၣ်တၢ်ပၢတၢ်ပြးကံၢ်စီကမံးတံာ်ခိၣ် ပဒိၣ်စီၤလါထိ ပာ်ဖျါတၢ်အိၣ်သးလၢ တၢ်မၤဂ့ၤထီၣ်တၢ်ပၢတၢ်ပြးကံၢ်စီအဂီၢ် ဒ်အမ့ၢ်တၢ်မၤလိအံၤ တၢ်ပညိၣ်မ့ၢ်ဒ်သိး တၢ်တိာ်ကူၣ်ကျၢၤခိၣ်သ့ၣ်တဖၣ်အကျါ တၢ်ကဒုးအိၣ်ထီၣ်ကျဲတဘိလၢတၢ်ကမၤဂ့ၤထီၣ်တၢ်ကဲခိၣ်ကဲနၢ်လၢ ပှၤအါဂၤပာ်ဃုာ်ပာ်ဂီၢ်သကိးတၢ်ဒီး သးစၢ်ခိၣ်နၢ်တဖၣ် ကဒိးန့ၢ်ဘၣ်မူဒါအကါဒိၣ်လၢ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ တၢ်ပၢတၢ်ပြးတၢ်သူၣ်ထီၣ်ဆီလီၤအပူၤအဂီၢ်န့ၣ်လီၤ. တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤ ကမျၢၢ်ဂ့ၢ်ဝီတၢ်မၤလိအံၤ မ့ၢ်ဝဲ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ အခီၣ်ကါတခါလၢဖျါဒံး အဂုာ်ကျဲးစၢးထဲးထဲးဘး ကတီၢ်ဆိပာ်စၢၤတၢ်ဒ်သိးဒီး ကီၢ်ရ့ၣ်ဒီးဝဲၤကျိၤခိၣ်နၢ်တဖၣ် တၢ်သ့တၢ်ဘၣ်ကံၢ်စီကဂ့ၤထီၣ်အဂီၢ်ဒီး ကကွၢ်ဆၢၣ်မဲာ်သဂဲၤဝဲဒၣ် တၢ်ပၢတၢ်ပြးတၢ်တာ်တၢ်တဖၣ်လၢ ထံရူၢ်ကီၢ်သဲးတၢ်အိၣ်သးတၢ်ဆီတလဲချ့သဒံးအပူၤအံၤ ကသ့အဂီၢ်အဂ့ၢ်စံးဝဲန့ၣ်လီၤ. တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီတၢ်မၤလိအံၤ ဘၣ်တၢ်မၤအီၤသၢဝီတဝီလံဒီး လၢကီၢ်သူလ့ၤဟီၣ်ကဝီၤပူၤ တၢ်ပၢတၢ်ပြးလၢအအိၣ်ဒီးတၢ်တူၢ်လိာ်တီၤလီၤဒီး တၢ်သးစွံကဒုတဖၣ်အံၤ ဒ်သိးဒီးကကဲထီၣ်တၢ်မၤစၢၤလၢ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ အတၢ်မုၢ်လၢ်ကွၢ်စိလၢ တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီသန့ၤသၢထံၣ်အံၤအဂီၢ်န့ၣ်လီၤ. ခိၣ်နၢ်ခၢၣ်စးလၢဟဲထီၣ်တၢ်မၤလိအံၤတဖၣ် ဒ်သိးဒီး ကက့ၤတီခိၣ်ရိၣ်မဲက့ၤအနီၢ်ကစၢ်ကီၢ်ရ့ၣ်ဒီးဝဲၤကျိၤသ့ၣ်တဖၣ်အဃိဒီး တၢ်နာ်န့ၢ်တၢ် တၢ်အိၣ်ဖျိအိၣ်ဖျါဒီး တၢ်သ့ဟံးန့ၢ်မူဒါသ့ၣ်တဖၣ်ဒီး တၢ်ဆီၣ်ထွဲမၤစၢၤခီဖျိလၢ တၢ်သ့တၢ်ဘၣ် တၢ်ပီးတၢ်လီဒီးတၢ်မၤရဲၣ်ကျဲၤသ့ၣ်တဖၣ်န့ၣ်လီၤ. တၢ်မၤလိကတီၢ်အံၤ ဝံၤဝဲတဆၢကတီၢ်န့ၣ် ခိၣ်နၢ်ခၢၣ်စး ပှၤမၤလိတၢ်ဖိခဲလၢာ်ပာ်ဖှိၣ် 217 ဂၤန့ၣ် တၢ်ဟ့ၣ်လီၤတၢ်မၤလိဝံၤဝဲလံန့ၣ်လီၤ. ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ကရၢခိၣ် ပဒိၣ်စီၤကွဲၤထူဝ့ ဟ့ၣ်ကူၣ်ဟ့ၣ်ဖးဟ့ၣ်သဆၣ်ထီၣ်ဝဲဒၣ်ဖဲ တၢ်မၤလိပျၢ်တၢ်ရဲၣ်ကျဲၤဒ်အမ့ၢ် ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢအံၤ စးထီၣ်လၢစုကဝဲၤတၢ်ပၢၢ်ဆၢကတီၢ်အိၣ်ထီၣ်ကတီၢ်န့ၣ် အိၣ်ဒီးဟီၣ်ကဝီၤ အိၣ်ဒီးကမျၢၢ်သ့ၣ်တဖၣ်အဃိ ဘၣ်ဒုးအိၣ်ထီၣ်ဝဲဒၣ် တၢ်ပၢတၢ်ပြးတၢ်ဖံးတၢ်မၤသ့ၣ်တဖၣ်ဒ် ပဒိၣ်တဖုအသိးဒီး ဆၢကတီၢ်အခဲအံၤစ့ၢ်ကီး ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢအံၤ ဒ်တၢ်ပၢၢ်ဆၢကတီၢ် ကီၢ်သူလ့ၤပဒိၣ်တဖုအသိး ကအိၣ်လၢပှဲၤဒီးအကံၢ်စီဒီး တၢ်မၤကျိၤကျဲလီၤတံၢ်လီၤဆဲးသ့ၣ်တဖၣ်အဂီၢ် ခီဖျိလၢတၢ်မၤဂ့ၤထီၣ်တၢ်ပၢတၢ်ပြးကံၢ်စီ ကမံးတံာ်တၢ်မၤလိသ့ၣ်တဖၣ်အံၤန့ၣ် ပကဘၣ်ဂုာ်ကျဲၤမၤဝဲဒၣ်တုၤ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးတၢ်မုၢ်လၢ်ကွၢ်စိတဖၣ်ဒီး အတၢ်ပညိၣ်တဖၣ် ကတုၤထီၣ်ထီၣ်ဘးအဂီၢ်န့ၣ်လီၤ. တၢ်ရဲၣ်တၢ်ကျဲၤခံပတီၢ်တပတီၢ်အံၤအပူၤ ခိၣ်နၢ်ခၢၣ်စး 38 ဂၤလၢ ကီၢ်ရ့ၣ်ဒူသထူၣ် ကီၢ်ရ့ၣ်ဒူပျၢ်ယၤဒီး ကီၢ်ရ့ၣ်ဖးအၣ်တဖၣ်လၢအမ့ၢ် ကီၢ်ရ့ၣ်သ့ၣ်တဖၣ်အကါဒိၣ်လၢ ညၣ်တိာ်ကူၣ်ကျၢၤခိၣ်သ့ၣ်တၢ်လီၢ်သ့ၣ်တဖၣ်ဟဲထီၣ်ဝဲန့ၣ်လီၤ. တၢ်ကဲခိၣ်ကဲနၢ်တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီတၢ်မၤလိအံၤ အိၣ်ဒီးတၢ်ပညိၣ်ကွၢ်စိလၢခိၣ်နၢ်တဖၣ်လၢ ဟဲထီၣ်တၢ်မၤလိတဖၣ် ဟံးန့ၢ်မူဒါအကါဒိၣ်တဖၣ်လၢ တၢ်ပၢတၢ်ပြးဒီး တၢ်ပၢဆှၢကမျၢၢ်အိၣ်လၢဟီၣ်ကဝီၤပူၤသ့ၣ်တဖၣ်ဒီး ခိၣ်နၢ်ခၢၣ်စးသ့ၣ်တဖၣ်အံၤ အကံၢ်စီကဂ့ၤဒိၣ်ထီၣ်အါထီၣ်အဂီၢ်န့ၣ်လီၤ. ကၠိလၢမ့ၢ်တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီကၠိလၢအမ့ၢ် တၢ်ကမၤဂ့ၤထီၣ်တၢ်ပၢတၢ်ပြးကံၢ်စီလၢကီၢ်ပယီၤပူၤအဂီၢ်တဖျၢၣ်အံၤ မၤစၢၤဝဲဒ်သိးဒီးတၢ်မၤလိအံၤကကဲထီၣ်အဂီၢ်န့ၣ်လီၤ. လါအီးကထိဘၢၣ် 12 သီနံၤ ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲ သုးကီၣ်ကးထူချောင်းသုးကလၢၤတဖျၢၣ်လၢအိၣ်ဖဲ ကီၢ်ကရ့ၣ်နံၣ် ဖးဆီကီၢ်ဆၣ်ဒီး ဘီလၢခဲကီၢ်ဆၣ်အဘၢၣ်စၢၤအဂ့ၢ်န့ၣ် ကရ့ၣ်နံၣ်ဒီကလုာ်တၢ်ဒီသဒၢသုး KNDF စံးဝဲန့ၣ်လီၤ. လါအီးကထိဘၢၣ် 14 သီနံၤစ့ၢ်ကီး ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးဝဲ သုးကီၣ်ကးအသုးကလၢၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်တဖၣ် ပာ်ဖျါဃာ်ဝဲန့ၣ်လီၤ. လါအီးကထိဘၢၣ် 12 သီနံၤ ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ် သုးကီၣ်ကးထူချောင်းသုးကလၢၤတၢ်အိၣ်သးအဖီခိၣ် KNDF လီၢ်ခၢၣ်သးတၢ်ကစီၣ်မူဒါခိၣ် တၢ်အၢၣ်ဆိစံးဝဲဒ်အံၤန့ၣ်လီၤ. လါအီးကထိဘၢၣ် 12 သီအနံၤန့ၣ် တၢ်ပၢၢ်ဆၢသုးတဖၣ်နုာ်လီၤဒုးဝဲ သုးကီၣ်ကးထူဆီသုးကလၢၤန့ၣ်လီၤ. သုးကီၣ်ကးတကပၤ ဘၣ်ဒိဘၣ်ထံးအါအဃိ ပာ်တ့ၢ်သုးကလၢၤဃ့ၢ်ပဒ့ၣ်အသးန့ၣ်လီၤ. အဃိတၢ်ပၢၢ်ဆၢသုးတပၤထီၣ်ဒုးမၤန့ၢ်ဝဲထူဆီသုးကလၢၤန့ၣ်လီၤ. တၢ်ဒုးအပူၤ သုးကီၣ်ကးတကပၤဘၣ်သံဝဲဃုဂၤန့ၣ်လီၤ. တၢ်မၤန့ၢ်စ့ၢ်ကီး မ့ၣ်ပိၢ်သၣ် ကျိဖးဒိၣ်ချံသၣ်တဖၣ်န့ၣ်လီၤ. တၢ်ထီၣ်ဒုးမၤန့ၢ်ထူဆီသုးကလၢၤဝံၤအလီၢ်ခံ ဖဲလါအီးကထိဘၢၣ် 14 သီအနံၤစ့ၢ်ကီး ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤဒုးဝဲသုးကလၢၤခိၣ်သံးအပူၤ တၢ်မၤန့ၢ်ဟူသၣ်ထၢၣ်တနီၤအသိး တၢ်ထံၣ်ဘၣ်စ့ၢ်ကီးတၢ်သံစိးတဖၣ်အဂ့ၢ် ကီၢ်ကရ့ၣ်နံၣ်သုးမုၢ်ဒိၣ် KA ပၢၢ်ဆၢသုးဂီၤခိၣ်ကျၢၢ် သုးခိၣ်ဒိၣ်စိ ဘိၣ်နၢ်တဲလီၤဝဲအဖီခိၣ် ကနၣ်ယါဝတံၣ်ထၢၣ် တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. ခံခီခံကပၤ တၢ်ဒုးတဖၣ်ကဲထီၣ်သးလၢ သုးကီၣ်ကးအသုးလၢဂုာ်ကျဲးစၢးန့ၢ်ပၢ ယိၤကရ့ၣ်နံၣ်ကီၢ်ဆၢ ပ့ၣ်လီကီၢ်ဆၣ် နါဖးမုၢ်သဝီကပၤဒီး ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤအဃိ လီၢ်ကဝီၤကမျၢၢ်ကထိတဖၣ် ဘၣ်ဃ့ၢ်ပူၤဖျဲးသးဒီး လိၣ်ဘၣ်စ့ၢ်ကီးဂ့ၢ်ဂီၢ်အူတၢ်အီၣ်တၢ်အီတဖၣ်အဂ့ၢ် ပှၤလၢမၤစၢၤ ပှၤဃ့ၢ်သုးထံလီၢ်ကီၢ်ပူၤ ပှၤလီၢ်ကမှံဖိတဂၤတဲဝဲန့ၣ်လီၤ. သုးကလၢၤတဖၣ်လၢသုးကီၣ်ကးဟံးန့ၢ်ခီၣ်တဃာ်ဆီလီၤပာ်အံၤ ကရ့ၣ်နံၣ်တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲတဖျၢၣ်ဝံၤတဖျၢၣ်ဒီး ဝံၤတဖၣ်လၢပၢၢ်ဆၢဃာ်အံၤအပူၤ စးထီၣ်လၢတရံးဝဲ နီၢ်ကစၢ်တၢ်ပြၢတၢ်ပြး တၢ်ဖံးတၢ်မၤတဖၣ်စ့ၢ်ကီးအိၣ်ဝဲန့ၣ်လီၤ. ဖဲလါအီးကထိဘၢၣ် 18 သီနံၤ KNU ကညီဒီကလုာ်စၢဖှိၣ်ကရၢတဲလီၤဝဲလၢ သုးနဲၣ်ဆူၣ်ထံကီၢ်တၢ်စိတၢ်ကမီၤ တၢ်ဆၢကတီၢ်ယံာ်ထီၣ်ဘၣ်ဆၣ် တၢ်လီၤယဲၢ်ထံၣ်လၢ အာဆီယံ အဲၣ်လီၤတူၢ်လိာ်ဝဲတဖၣ် ဒုးအိၣ်ထီၣ်ဝဲမိၢ်လံမိၢ်ပှၢ်တန့ၢ်ဘၣ်အဃိ ကီၢ်ပယီၤဂ့ၢ်ဝီန့ၣ် တမ့ၢ်ထဲ အာဆီယံ ဘၣ်အမဲာ်ညါ ထံဂုၤကီၢ်ဂၤတဖၣ်စ့ၢ်ကီး ကြၢးပာ်ခူၣ်ဝဲအဂ့ၢ်တဲဝဲန့ၣ်လီၤ. ဖဲစးသီအတီၢ်ပူၤ အာဆီယံ ပတီၢ်ထီတၢ်အိၣ်ဖှိၣ်လၢ ဘၣ်တၢ်မၤဝဲဖဲကီၢ်လၤအိၣ်ဝံၤအလီၢ်ခံ ဘၣ်ထွဲဒီးလါအီးကထိဘၢၣ် 13 သီနံၤ အာဆီယံ ပှၤပၢၤလီၢ်ဆ့ၣ်နီၤ အတၢ်ဘိးဘၣ်ရၤလီၤအဖီခိၣ် KNU ပှၤကတိၤတၢ်ပၢ ပဒိၣ်စီၤတီနံၤ တဲခီၣ်ဆၢဝဲဒ်အံၤန့ၣ်လီၤ. ထဲ အာဆီယံ တဖုအိၣ်န့ၣ် တမ့ၢ်ကကဲထီၣ်နီတမံၤဘၣ်. တၢ်လၢကဘၣ်မၤန့ၣ် အာဆီယံ ကရၢထံကီၢ်အပူၤ ပှၤလၢသးလီတၢ်ဆီတလဲမ့ၢ်ဂ့ၤ ထံဂုၤကီၢ်ဂၤတၢ်ကရၢကရိတဖၣ်ဒီး ထံကီၢ်လၢလီၤဆီဒၣ်တၢ် ထီဘိတဲဝဲဘၣ်ထွဲဒီးကီၢ်ပယီၤတၢ်ဆီတလဲတဖၣ် ကြၢးပာ်ခူၣ်န့ၣ်လီၤ. အာဆီယံ ပတီၢ်ထီတၢ်အိၣ်ဖှိၣ်ဝံၤအလီၢ်ခံ လါအီးကထိဘၢၣ် 13 သီနံၤ အာဆီယံ တၢ်ဘိးဘၣ်ရၤလီၤအပူၤ ဖၢနုာ်ဃ့ထီၣ်ဃာ်ဝဲလၢ တၢ်ကပတုာ်ကွံာ်တၢ်ဒုးတဘျီဃီဝံၤ တၢ်ကထံၣ်လိာ်တဲပိာ်တဲသကိးတၢ်အဂီၢ်န့ၣ်လီၤ. ကီၢ်ပယီၤပူၤ တၢ်ပၢၢ်ဆၢဂံၢ်ဘါကရၢတဖၣ်ဒီး ပှၤပဲာ်ထံနီၤဖးတၢ်တဖၣ်တခီ အာဆီယံ တၢ်ဃ့ထီၣ်န့ၣ် ကဲထီၣ်အသးတညီဘၣ်အဂ့ၢ်တဲဝဲန့ၣ်လီၤ. ဖဲလါအီးကထိဘၢၣ် 11 သီနံၤ လၢကီၢ်လၤအိၣ် ဝ့ၢ်ဘံယက့ တၢ်မၤဝဲမူထီၣ်အ့ရှၢပတီၢ်ထီတၢ်အိၣ်ဖှိၣ်အပူၤ စ့ၣ်ကပူၤ ကိတိာ်ခိၣ်ကျၢၢ် လီရဝါစ့ၢ်ကီးဃ့ထီၣ်ဝဲလၢ ကီၢ်ပယီၤပူၤ တၢ်မၤပျီၢ်မၤဂီၤတဖၣ်ကပတုာ်ကွံာ်အဂီၢ် အာဆီယံ ထံကီၢ်တဖၣ် ကမၤစၢၤဘၣ်အဂီၢ်န့ၣ်လီၤ. ဖဲလါအီးကထိဘၢၣ် 11 သီနံၤ လၢကီၢ်လၤအိၣ် ဝ့ၢ်ဘံယက့ တၢ်မၤဝဲ 19 ဝီတဝီ မူထီၣ်အ့ရှၢပတီၢ်ထီတၢ်အိၣ်ဖှိၣ်အပူၤ မလ့ၡါကိတိာ်ခိၣ်ကျၢၢ် တၢ်တိစၣ်ရံၣ် အနဝၤ အံၤဘြၤဟ့ၣ်စ့ၢ်ကီး တဲလီၤဝဲလၢ ကီၢ်ပယီၤပူၤ တၢ်ဒုးအိၣ်ထီၣ်တၢ်မုာ်တၢ်ခုၣ်ကန့ၢ်အဂီၢ် လၢအာဆီယံအတၢ်တီခိၣ်ရိၣ်မဲတကတီၢ်ဃီ ဘၣ်ထွဲဟီၣ်ခိၣ်ဒီဖျၢၣ်တၢ်ကဟံးန့ၢ်ဂ့ၢ်ဝီအဂီၢ်န့ၣ်လီၤ. Asia Pacific ဟီၣ်ကဝီၤအပူၤ ဒ်ဟီၣ်ခိၣ်ဖိတၢ်မၤစၢၤအသိး ကဟ့ၣ်ဆီၣ်ထွဲမၤစၢၤဝဲ ယူရိ 21.5 ကကွဲၢ်အဂ့ၢ် ဖဲလါအီးကထိဘၢၣ် 18 သီနံၤန့ၣ် ယူရပစၢဖှိၣ်ကရၢထုးထီၣ်ဘိးဘၣ်ရၤလီၤဝဲလီၤ. ကျိၣ်စ့တၢ်ဆီၣ်ထွဲမၤစၢၤအံၤ ကကဲထီၣ်တၢ်မၤစၢၤလၢကီၢ်ပယီၤ, ဘင်္ဂလားဒေ့ရှ်, အင်ဒိုနီးရှားဒီး မလ့ၡါထံကီၢ်တဖၣ်အဂီၢ် ဟီၣ်ခိၣ်ဖိတၢ်မၤစၢၤအဂီၢ်န့ၣ်လီၤ. မ့ၢ်ပာ်ဃုာ်ဒီးကမၤစၢၤဝဲခဲအံၤန့ၣ် 2024 နံၣ်အပူၤ Asia Pacific ဟီၣ်ကဝီၤအဂီၢ် ယူရပစၢဖှိၣ်ကရၢမၤစၢၤဆီၣ်ထွဲဟီၣ်ခိၣ်ဖိတၢ်မၤစၢၤခဲလၢာ်အိၣ်ဝဲ ယူရိ 95 ကကွဲၢ်ဃၣ်ဃၣ်လံအဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဘၣ် Asia Pacific ဟီၣ်ကဝီၤပူၤ ပှၤလၢတူၢ်ဘၣ်ယၤကံၢ်ကလံၤမုၢ်အဂီၢ် ဂံၢ်ခီၣ်ထံးတၢ်လိၣ်ဘၣ်တဖၣ်စ့ၢ်ကီး တၢ်ရဲၣ်ကျဲၤကဆှၢလီၤန့ၢ်ဒီး လၢစးသီတီၢ်ပူၤ ကတုၤဆိကီၢ်လၤအိၣ်န့ၣ်လီၤ. အပူၤကွံာ်လါစဲးပထ့ဘၢၣ် 19 သီနံၤ ကီၢ်ပယီၤပူၤ ယၤကံၢ်ကလံၤမုၢ်အဃိ ပှၤတူၢ်ဘၣ်ထံလုၢ်ဘၢတၢ်အဂီၢ် ကဟ့ၣ်မၤစၢၤဆီၣ်ထွဲဝဲ ဟီၣ်ခိၣ်ဖိတၢ်မၤစၢၤယူရိစ့ 1.2 ကကွဲၢ်အဂ့ၢ် ယူရပစၢဖှိၣ်ကရၢဘိးဘၣ်ရၤလီၤဝဲလီၤ.